အဟဲဆၢန့ၢ်ယၤလၢလံာ်တဘ့ၣ်လၢ အလဲၤလၢပလံာ်ရူဝံလံာ်တဂၤန့ၣ် ပရ့သၣ်လၢအပိာ်မုၣ်ဒိၣ်န့ၣ် အတၢ်ဟဲဒူယၤမး ဒ်န့ၣ်န့ၣ် ပှၤဆိကမိၣ်လၢအကစၢ်တ့ထီၣ်ဝဲ အကစၢ်ပာ်ထီၣ်ဝဲဒ်န့ၣ်လီၤ ပှၤဟဲဒူအီၤမး မိၢ်ပၢ်န့ၣ်ဘၣ်မဲာ်ဆှးမ့ၢ်ဧါ ပပုၢ်ဝဲၢ်သ့ၣ်ဘၣ်မဲာ်ဆှးလၢပဃိယၤန့ၣ်သ့ၣ်အိၣ်က့ၤ ကဲနီၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ ခဲနီၤစ့ၢ်ကီးကဟဲဆှဲးပၠးဘၣ်ဃးဒီးလၢမဟါဂီၤနီၤ စ့ၢ်ကီးတ့အီၣ်တၢ်တခါန့ၣ်မးနီၤ အကဲဝဲတ့အီၣ်တၢ်တခါန့ၣ်န့ၣ်နီၤ အကဲဝဲ ပှၤဟဲ comment လီၤဝဲဒၣ်အိၣ်မးနီၤ နာ်က့နီၤ စ့ၢ်ကီးကဟဲတဲပၠးကဒါနီၤ အကဲဝဲကဟဲတဲပၠးကဒါကိး like ကိး share ကိးဂၤဒဲးမးနီၤ တၢ်ခါအံၤအကဲဝဲတၢ်ဟ့ၣ်ပလီၢ်တပှၢ်တၢၢ်လီၤမးနီၤ အကဲဝဲ ဒ့မုၣ်တဂၤအံၤတဲဝဲ မ့ၢ်ယဲယဘၣ်အါလံ ဘၣ်ဆၣ်ယသးကညီၤသုသ့အါဘျီ ယတပာ်ကဲ အတပာ်ကဲပၠးဘၣ် အတပာ်ကဲပှၤဘၣ်ပှၤဒ်န့ၣ် ဘၣ်ဒုးသ့ၣ်ညါအကစၢ်မးနီၤ တကန့ၣ်တခါနီၤ မ့ၢ်လီၤန့ၣ်နီၤ တၢ်ထံၣ်ဒီးလၢဝဲတခါဒီးမးနီၤ ဟဲကွဲးလီၤဝဲဒၣ် တစဲးတမှဲလီၤ ဒ့မုၣ်တဘၣ်နီတမံၤဘၣ် ပသ့ၣ်ညါလီၤ တမ့ၢ်နီၢ်ကီၢ်ဘၣ်န့ၣ် ထံၣ်တဘျုးလၢအသီလံ သုပီဟဲတဲခဲအံၤ လၢယဆိကမိၣ်သုထံၣ်ဖးယံာ်လံဒီးနီၤ ဒ်န့ၣ်မးနီၤ တခါ မ့ၢ်လီၤဒီးဟဲကွဲးဒီးဝဲဒၣ်ဒီးနီၤ အကဲဝဲ တၢ်န့ၣ်ပှၤဂဲၤလိာ်ကွဲလီၤ သုတနၢ်ပၢၢ်ဘၣ် သုအဲၣ်ဒိးသုမံၤဒိၣ် ပှၤမၤန့ၢ်သုသုသးထီၣ်တၢ်သုမံၤဒိၣ်အဃိ သုအဲၣ်ဒိးဟံးန့ၢ်အရ့ ပှၤအိၣ် ပှၤအိၣ် ပှၤအိၣ်ဂၤအါမံၤလီၤခဲအံၤန့ၣ် ပှၤစ့မ့ၢ်အိၣ်ပှၤနၢၤတၢ်လဲၤလဲၤလီၤ ကမၣ်နီၤ တၢ်လၢနဟဲကွဲးလီၢ်ခံကတၢၢ်ခါန့ၣ် ကမၣ်ဖးဒိၣ်ညါ အဲၣ်ဒိးတဲယၤန့ၣ်မးနီၤ အဝဲ ဘၣ်မနုၤဃိသးလဲၣ်န့ၣ် ယၤမးနီၤ okay နသုတဲလၢယမံၤအိၣ်မ့ၢ်ဧါ အဝဲန့ၣ်အကဲယတၢ်လဲၤခီဖျိတခါနီၤ လၢနီၤလၢစ့ၢ်ကီးကတဲပၠးနသုခဲမးနီၤ ပလဲၤအီၣ်တၢ်မး ပ live နီၤ ပှၤတဂၤန့ၣ် ပတသ့ၣ်ညါအီၤဘၣ်နီၤ အကဲယိၤဘၣ်ဒီးနီၤ အကဲယိၤနီၤ ပတသ့ၣ်ညါဘၣ် ပ live ဘျီန့ၣ်ယၤ ပဒိလီၤတၢ်အီၣ်န့ၣ် ဘၣ်အီၤတစဲးလီၤ ပ live န့ၣ် ဖးထီညါ ပဒိတၢ်ဂီၤန့ၣ် ဘၣ်အီၤတစဲးဖိလီၤနီၤ အကဲခဲခဲန့ၣ် အကဲ ယမံၤအိၣ်နီၤ ဒ်သိးပှၤတဲန့ၣ်မ့ၢ်ယၤ ယမံၤအိၣ် ပှၤတဂၤန့ၣ် မ့ၢ်အမံၤမးတအိၣ်ဘၣ်လၢဟံးန့ၢ်ယၤရ့န့ၣ် ဘၣ်မနုၤဃိသးလဲၣ် တၢ်တဘျီန့ၣ် ပလဲၤအီၣ်မၤလၢ်မး ယတၢ်လဲၤခီဖျိအိၣ်ဃိသးန့ၣ် ယဟဲဟ့ၣ်ပလီၢ်မးနီၤ အဝဲ ယလဲၤအီၣ်မၤလၢ်ဒီး ယဟံၣ်ဖိဃီဖိဒီး ယဒီပုၢ်ဝဲၢ်မၤတၢ်ဃံလၤဖိသ့ၣ်တဖၣ် ပလဲၤတၢ်န့ၣ် အိၣ်ကန့ၣ် ပမံၤအိၣ်လဲၤလဲၤလီၤပာ်လီၤနီၤ တၢ်တဘျီန့ၣ် ဘျီဒုး ပဒိဘၣ်တစဲးလီၤနီၤ ဘျီန့ၣ် စဲးကစၢ်န့ၣ် စဲးကစၢ်မ့ၢ်တက့ၤဆဲးဝဲဒၣ်ဘၣ်န့ၣ် အတထံၣ်ဝဲဒၣ်ဘၣ်မးနီၤ အဝဲဒၣ်က့ၤအလဲၤအီၣ်မၤလၢ်တခါန့ၣ် ဝံၣ်ယံာ်လီၤဘၣ်ဒီးနီၤ စဲးကစၢ်က့ၤဆဲးဘျီန့ၣ် အဝဲထံၣ်ဝဲဒၣ် အထံၣ်ဝဲဒၣ်ဘျီန့ၣ် တထံၣ်ဃီန့ၣ် လၢအဝဲလဲၤဟံးန့ၢ်ပှၤအရ့လီၤ တၢ်လၢယိၤန့ၣ်မးနီၤ လၢစ့ၢ်ကီးကတဲပၠးနသု အဝဲသ့ၣ်န့ၣ် အကွၢ်တၢ်ကွၢ်လီၤန့ၣ် အဟံးန့ၢ် အဟံးန့ၢ်ဝဲဒၣ်ဘၣ်ဃးဒီးလၢတၢ်လီၤတံၢ်လီၤဆဲးခဲလၢာ်န့ၣ် အဝဲသ့ၣ်လဲၤလၢပလံၤရူတထံၣ်ဃီလီၤ တချုးလၢအဟဲတဲပှၤဘၣ်န့ၣ် တချုးလၢအဟဲတဲပလီၢ်ပှၤဘၣ်န့ၣ် အဝဲသ့ၣ် ဘၣ်လဲၤဟ့ၣ်လီၤ တၢ်လီၤတံၢ်လီၤဆဲးလၢရူတထံၣ်ဃီလီၤမးနီၤ အဝဲ ဒီးပဟဲတဲလိာ်သးသ့လီၤမး ပတၢ်က့ၤန့ၢ်အီၤသ့လီၤမးနီၤ နာ်က့ အဟဲဆၢန့ၢ်ယၤလၢလံာ်တဘ့ၣ်လၢ အလဲၤလၢပလံၤရူဝံၤလံယၤန့ၣ် ဘျီဒုး ပဒိဘၣ်အီၤတစဲးလီၤမ့ၢ်ဧါ အသးတမုာ်ဘၣ်လီၤန့ၣ် ပဘၣ်တၢ်က့ၤမးနီၤ ယပဝဲဒၣ်ပဘၣ်ဃ့ဝံသးစူၤဝဲအီၤန့ၣ်နီၤ အန့ၣ်ပှၤထံၣ်ဝဲဧါ ပဃ့ဝံသးစူၤဝဲညီ ပှၤတထံၣ်ဘၣ်နီၤ ဘၣ်မနုၤအဃိသးလဲၣ် ခီဖျိလၢပတၢ်ကမၣ်အဃိသးန့ၣ် ပလဲၤဒိဘၣ်ပှၤဂီၤအဃိသးန့ၣ် အဝဲဒၣ် ပှၤဟံးန့ၢ်ဘၣ်ပှၤအရ့နီၤ အဝဲန့ၣ်အီၤဒုး အကဲပတၢ်လဲၤခီဖျိတခါလၢ ပဟဲဟ့ၣ်ခီဟ့ၣ်နီၤလီၤမးနီၤ တကန့ၣ် ဘၣ်မနုၤအဃိသးလဲၣ်န့ၣ် နီၤ စ့ၢ်ကီးဒီးတဲလၢ ယဟဲဟ့ၣ်ပလီၢ်ဒၣ်အံၤ တမ့ၢ်လၢ ယမံၤအိၣ်လီၤ ယဟဲမၤနၢၤဝဲညီကန့ၣ် အန့ၣ် အနီၢ်ကီၢ်န့ၣ် တမ့ၢ်ယတၢ်ဂ့ၢ်ဘၣ်မးနီၤ အကဲခီဖျိလၢပကဲပှၤကညီဖိဒ်သိးနီၤ ဘၣ်မနုၤအဃိသးလဲၣ် မ့မ့ၢ်လၢပှၤတနီၤနီၤလၢ အဝဲသ့ၣ် တကနၣ်တၢ်ဘၣ်နီၤ တပာ်လုၢ်ပာ်ပှ့ၤတၢ်ဘၣ် ဆိကမိၣ်ဒိၣ်လိာ်သးသ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ် တဘၣ်နီတမံၤဘၣ် နမၤဒီးနတူၢ်ပှၤမၤဒီးပှၤတူၢ်လီၤမးနီၤ အဝဲအံၤန့ၣ်နီၤ ပဟဲဟ့ၣ်ခီဟ့ၣ်နီၤလီၤလၢနီၤ ဖိသၣ်သ့ၣ်တဖၣ် ဒိၣ်လီၢ်ခံဒ်သိးကသ့ၣ်ညါနီၤ နီၢ်ကစၢ်တၢ်လၣ်နီၤ တၢ်လၢပနီၢ်ကစၢ်တၢ်လၣ်န့ၣ်နီၤ အခီပညီဒ်သိးကၠီလီၤအဲၣ်န့ၣ် အကစၢ်တၢ်လၣ်လီၤနထံၣ်ဧါ အကစၢ်ဂီၤန့ၣ် ဖဲကတ့ၢ်ထီၣ်ဝဲ ကတ့ၢ်ထီၣ်ဝဲ ကမၤဝဲ ဖဲကမၤဝဲဒၣ်န့ၣ် အကစၢ်တၢ်လၣ်လီၤ အဒိဝဲဒၣ်သ့မျိုးမျိုး ပာ်လီၤဝဲသ့မျိုးမျိုး ပှၤမ့ၢ် ဒ်သိးအကစၢ်ဒိဝဲအသိး အကစၢ်ပာ်လီၤဝဲအသိး ပှၤမ့ၢ်တဲအီၤနာ်က့သ့ၣ်ဂ့ၤန့ၣ် အဝဲပကတဲယၤလဲၣ် အတၢ်လၣ်မး အပာ်လီၤဝဲဒၣ် ပှၤက့ၤတ့ၢ်ထီၣ်အတၢ်တမံၤတမံၤနာ်က့ အဝဲတတဲပှၤညီနီတမံၤဘၣ်. ဘၣ်မနုၤအဃိသးလဲၣ်, အကစၢ်ဒိလီၤဝဲ အကစၢ်ပာ်လီၤဝဲ ဝံၤမး ပှၤဟံးန့ၢ်တဆီဒီးပှၤလဲၤပာ်လီၤဝဲဒ်န့ၣ်မ့ၢ်နီၤ. ဘၣ်ဆၣ်သနာ်က့ အဝဲမ့ၢ်ဟးလၢတၢ်ချၢ အဝဲန့ၣ်အကဲပှၤကညီတဂၤလၢ ပကတဲယၤလဲၣ် အသ့ၣ်ခၣ်အိၣ်မ့ၢ် ကၠီလီၤအဲၣ်န့ၣ် အတကဲပှၤကညီလၢအလီၤနံၤဘၣ်. နာ်က့န့ၣ် အတၢ်လၢအိၣ်လၢ အမၤလီၤနံၤတၢ်အသ့အိၣ်စီၤသ့နီၤ, အဝဲမၤဝဲသ့ကိးမံၤဒဲး လၢ အဝဲအတၢ်လၢအိၣ်န့ၣ်မ့ၢ်နီၤ. အတဟးဟံးန့ၢ်ပှၤတၢ်ဂီၤဒီး အတပာ်လီၤနါစိၤဝဲက့ၤဘၣ်န့ၣ်ထံၣ်ဧါနီၤ. ပှၤမ့ၢ်ပာ်လီၤနါစိၤအတၢ်ဂီၤ ပှၤမ့ၢ်မၤနါစိၤအတၢ်ဂီၤသ့ၣ် တၢ်ဂီၤသ့ၣ်တဖၣ်န့ၣ် ကစၢ်ဒုးအိၣ်ထီၣ်ဝဲဒၣ်မ့ၢ် ဘျီဒီးအပရ့သၣ်သ့ၣ်တဖၣ်န့ၣ် အဝဲမၤဝဲဒၣ်မနုၤမတၤဒ်န့ၣ်မ့ၢ်နီၤ. တဘျီတခီၣ်န့ၣ် အတဲပှၤကညီတနီၤနီၤန့ၣ် ဒ်သိးပပာ်လီၤပတၢ်ဂီၤအသိးန့ၣ် အတပာ်လီၤဝဲဒၣ်ဟါမၢ်ကြၢးဒ်န့ၣ်မ့ၢ်နီၤ. ဒ်န့ၣ်မ့ၢ်နီၤ. အဃိသတးန့ၣ် အဲၣ်ဒိးတဲလၢ အဟးလၢ အမ့ၢ်ဟးလၢတၢ်ချၢ ပှၤကညီလၢမ့ၢ်တပာ်ကဲအီၤဘၣ်န့ၣ် အတကွၢ်ဝဲမဲာ်သၣ်နီတစဲးဘၣ်. ပရ့သၣ်ဖဲ ပရ့သၣ်မ့ၢ်ဂ့ၤန့ၣ် ပှၤကညီတဂၤန့ၣ် ဒ်သိးဒီး အတၢ်လၢ်န့ၣ် အတၢ်လၢ်လီၤမ့ၢ် အကစၢ်တၢ်အိၣ်ထီၣ်အိၣ်လီၤန့ၣ် အကစၢ်တၢ်အိၣ်ထီၣ်အိၣ်လီၤလီၤ နဘၣ်ပာ်ကဲအီၤမ့ၢ် ဒ်န့ၣ်မ့ၢ်နီၤ. အဲၣ်ဒိးတဲဒ်န့ၣ် အဃိသတးန့ၣ် ဒီးစံးဘျုးအဲၣ်ဒိးတဲလၢ တၢ်လၢ ပအသုဒုးအိၣ်ထီၣ်ဒ်သိး ဝဲပလိာ်ကွဲလၢကၠီလီၤအဲၣ်မနုၤမတၤသ့ၣ်တဖၣ်န့ၣ် အကဲဝဲဒၣ် ပသ့အိၣ်စီၤ ဘျီန့ၣ် တမ့ၢ်လၢပဟးဒိဒီးပှၤကညီကိးဂၤဒဲး ပဟးတူၢ်လဲၣ်ဘျးဆံးပှၤကညီဒ်န့ၣ် တမ့ၢ်က့ၤဘၣ်မ့ၢ်နီၤ. ဖဲပသ့အိၣ်စီၤ ဒီးကၠီလီၤအဲၣ် ပကဲဘၣ်ပှၤမၤတၢ်ဃံလၤဖိဒ်န့ၣ်ဒီး ပမၤဒ်န့ၣ်လီၤမ့ၢ်နီၤ. တမ့ၢ်လၢ ပဟးဒိလၢပှၤကညီလၢအံၤလၢ ဘျီတသ့ၣ်ညါ အဝဲ ပာ်ကဲဒၣ်ဘၣ်မၤဒ်သိးဒီး ပှၤထံၣ်ဘျီဒုးလီၤရၢလီၤစၢၤဒ်န့ၣ်သ့ၣ် အဝဲလၢပ phone နာ်က့ ပတပာ်ထီၣ်ကကြီက့ၤဘၣ်မ့ၢ်နီၤ ဒ်န့ၣ်နီၤ. ဘျီန့ၣ်အဂၤတခါန့ၣ် ယအဲၣ်ဒိးတဲလၢ တၢ်လၢပဟဲဟ့ၣ်မုၢ်ဂီၤန့ၣ် အကဲဝဲဒၣ်ဒ်သိးဒီးတၢ်ဂီၤလၢအပာ်ထီၣ်တခါန့ၣ် ဒ့ဖိတဂၤန့ၣ်အီၤဒုး အဟဲတဲဝဲဒ်အံၤမ့ၢ်နီၤ, အဟဲတဲဝဲဒၣ်လၢ ဝံသးစူၤနီၤ အဝဲဒၣ်ယပာ်ထီၣ်ဘၣ်တၢ်တခါန့ၣ်နီၤ လၢခံယတပာ်ထီၣ်လၢၤဘၣ်နီၤ. ဘျီဒုးဒီး အဝဲပတဲအီၤယံၤမ့ၢ်နီၤ အကဲဝဲဒၣ် ဒ့မုၣ်အီၤဒုးတဲအီၤယံၤမ့ၢ် ဒ့ဖိတဲဝဲဒၣ် အကဲဝဲနပာ်ထီၣ်တၢ်န့ၣ်မ့ၢ် တနီၤနီၤ အဝဲမီၤဆါငါ အပရ့သၣ်လၢအပိာ်မုၣ်ဒိၣ်န့ၣ် အတၢ်ဟဲဒူယၤမ့ၢ် ဒ်န့ၣ်န့ၣ် ပှၤဆိကမိၣ်လၢအကစၢ်တ့ထီၣ်ဝဲ အကစၢ်ပာ်ထီၣ်ဝဲဒ်န့ၣ်လီၤ ပှၤဟဲဒူအီၤမ့ၢ် အကစၢ်နာ်က့ ဘၣ်ဒ်သိးဒီး အဘၣ်ဃုသ့ၣ်ညါခီၣ်ထံးခီၣ်ဘိက့ၤမ့ၢ် တမ့ၢ်အကစၢ်ပာ်ထီၣ်ဘၣ် ဒ်န့ၣ်ထံၣ်ဧါနီၤ. အကဲဝဲ အဝဲ နီၢ်ကညီဒီးအတဲဝဲဒ်န့ၣ်မ့ၢ်နီၤ. ဘၣ်မနုၤဃိသးလဲၣ် အဝဲသ့ၣ်လိာ်ကွဲအီၤန့ၣ် လိာ်ကွဲတမံၤလၢပှၤလဲၤပာ်ထီၣ်လီၤ ပှၤလဲၤပာ်ထီၣ်ကဒါတမံၤမ့ၢ်နီၤ. ဘျီဒီး ခဲခဲဟီဒုန့ၣ်နီၤ ပှၤလၢ လဲၤတဲဒ့ဖိတဂၤန့ၣ် လၢနသုဟးပာ်ထီၣ်န့ၣ် ပှၤလၢလဲၤဒူအီၤသ့ၣ်အိၣ်က့ၤမ့ၢ်နီၤ. နီၢ်ကညီနာ်က့ ပှၤပာ်ထီၣ်ဝဲဒၣ်မီၤဆါငါတၢ်ဂီၤဒီးတၢ်ဂီၤယါန့ၣ်သ့ၣ် မီၤဆါငါအပရ့သၣ်သ့ၣ်တဖၣ်န့ၣ်အီၤဒုး ဟဲဒူနီၢ်ကညီသ့ၣ်အိၣ်က့ၤမ့ၢ်နီၤ. အဃိသတးန့ၣ် နီၢ်ကညီတဲလၢတလိၣ် ဒ့ဖိတဂၤန့ၣ် အတၢ်က့ၤဝဲလံ လိၣ်လဲၤတဲအီၤလၢၤဘၣ်မ့ၢ်နီၤ. အကဲဝဲ ခဲခဲအီၤဒုး အကဲဝဲလၢတၢ်လဲၤခီဖျိတခါမ့ၢ်နီၤ. မ့မ့ၢ်လၢပှၤမ့ၢ်တတဲဆူးတဲဆါတဒူတတဲနီတမံၤဘၣ်ဒီး အကဲဝဲ ပဘၣ်ကွၢ်လၢတၢ်တခါန့ၣ် အကြၢးအတကြၢးအဒ်န့ၣ်မ့ၢ်နီၤ. တမ့ၢ်လၢ နမၤတၢ်တမံၤမံၤ နအဲၣ်လီၤတၢ်ထဲနသး ပမံၤဒိၣ်နာ်က့သ့ၣ်ဂ့ၤန့ၣ် ပှၤကညီဟ့ၣ်ဂံၢ်ဟ့ၣ်ဘါပှၤ ပှၤကိးဂၤဒဲးဟ့ၣ်ဂံၢ်ဟ့ၣ်ဘါပှၤမး က့လီၤမ့ၢ်နီၤ. ဒ်န့ၣ် တၢ်ဒီသဒၢအိၣ် တၢ်ဟ့ၣ်ပလီၢ်အိၣ်နီၤ တၢ်မုာ်သူၣ်မုာ်သးအိၣ် ဒီးတၢ်သးအုးအိၣ်စ့ၢ်ကီးလီၤမ့ၢ်နီၤ. ယအဲၣ်ဒိးတဲလၢတၢ်ခဲလၢာ်အကျါန့ၣ်မ့ၢ်နီၤ. ဒ်န့ၣ် ဘျီန့ၣ်နီၤ စဘီအဲၣ်ဒိးဟ့ၣ်ခီဟ့ၣ်နီၤလီၤ ဖိဒံဖိသၣ်သ့ၣ်တဖၣ်လၢဒိၣ်ထီၣ်ခဲခဲအံၤမ့ၢ်နီၤ. ပကဲပှၤကညီန့ၣ် ပတၢ်လၢ်အိၣ်ကိးဂၤဒဲးလီၤနီၤ. တၢ်လၢ်လၢအအိၣ်ဒီးပှၤန့ၣ်သူအီၤလၢအကျိၤအကျဲမ့ၢ်နီၤ. အန့ၣ်ပကကဲပှၤကညီတဂၤလၢ ပှၤပတြၢၤပှၤသ့ ပှၤတဒူၣ်ဒွဲၣ်ပှၤဘၣ်နီၤ. ပှၤမ့ၢ်ဒူၣ်ဒွဲၣ်ပှၤနာ်က့သ့ၣ်အံၤန့ၣ် ကဲပကစၢ်တၢ်လၢ်ဒၣ်ပဝဲလီၤမ့ၢ်နီၤ. အဲၣ်ဒိးတဲဒ်န့ၣ်နီၤ. အဝဲ ဒ်သိးဒီးပကလဲၤပကွၢ်လိပှၤကညီတဂၤန့ၣ် ပဘၣ်ကွၢ်လိလၢ အကဲဘျုးလၢပဂီၢ်က့မ့ၢ်နီၤ. မ့မ့ၢ်လၢဒ်သိးပကွၢ်လိပှၤကညီလၢမုၢ်တနံၤလီၤ ကဘၣ်ဒိကဒါပကစၢ်နီၤ တၢ်တခါန့ၣ်ဒုး အကဲဝဲဒၣ်ပမၤန့ၢ်ပတူၢ်လီၤမ့ၢ်နီၤ. ဘၣ်ကနီၤနီၤတဲလၢ နသုကဟံးန့ၢ်ပှၤကညီအရ့မနုၤမနုၤ ပကဲထီၣ်ပှၤကညီဖိန့ၣ် အဝဲပကမၤလိာ်သးဒ်န့ၣ် ပမၤလိာ်သးတတုၤဘၣ်နာ်က့သ့ၣ်ဂ့ၤန့ၣ် ပဟဲတဲပၠးလိာ်သးနီၤ ပဟဲတဲပလီၢ်လိာ်သးနီၤ ပဟဲဟ့ၣ်ခီဟ့ၣ်နီၤလိာ်သး တမ့ၢ်လၢ အံၤတၢ်တဂၤအံၤနီၤ ယမၤယဟံးအရ့ဒ်အံၤဒ်အံၤ ယကမၤအီၤဒ်န့ၣ်ဒ်န့ၣ် ပတတဲဘၣ်နီတထံၣ်ထံၣ်ဒံးဘၣ် ပတဲလၢ မ့ၢ်ကဲထီၣ်ဘၣ်ဖုးသးနီၤ လၢပှၤကညီလၢအမ့ၢ်တနၢ်ပၢၢ်ပှၤဘၣ်နီၤ အမ့ၢ်တဟဲဟ့ၣ်ပလီၢ်ပှၤဘၣ်ဘၣ်န့ၣ် အဝဲကမၤပှၤတထံၣ်ဃီလၢအတတဲတၢ်ကတိၤနီတဖျၢၣ်ဖျၢၣ်ဘၣ်. အဝဲအံၤန့ၣ်နီၤ ပကွၢ်လၢပဒီပုၢ်ဝဲၢ်ပှၤကညီဖိသ့ၣ်တဖၣ်န့ၣ် အကဲဝဲလၢ အသ့ၣ်ညါဒံးလံသ့ၣ်တဖၣ် တသ့ၣ်ညါဒံးဘၣ်လံ တသ့ၣ်ညါဒံးဘၣ်သ့ၣ်တဖၣ်နီၤ ပှၤလၢအတသ့ၣ်ညါဒံးဘၣ်န့ၣ်နီၤ ပဟဲဟ့ၣ်ခီဟ့ၣ်နီၤလီၤဝဲဒၣ်တၢ်ပလီၢ်သ့ၣ်တဖၣ် လၢတၢ်မ့ၢ်ကဲထီၣ်သးဒ်ဒ်အံၤန့ၣ်နီၤ အကဲဝဲဒၣ် ကဘၣ်ကိၢ်ဘၣ်ဂီၤဝဲဒၣ်နီၤ ပမၤတၢ်တမံၤ တၢ်လၢပကဲထီၣ်ပှၤကညီန့ၣ် ပအိၣ်ဒီး အကဲဝဲဒၣ် ပမိၢ်ပပၢ် ပအိၣ်ဒီး ဘၣ်ထံၣ်ထံၣ်န့ၣ် ပမၤတၢ် ပတတဲပမိၢ်ပပၢ်မနုၤမတၤ ပှၤမ့ၢ်ဟဲတဲလီၤဒုန့ၣ် ပမိၢ်ပပၢ်န့ၣ်ဘၣ်မဲာ်ဆှးမ့ၢ်ဧါ, ပပုၢ်ဝဲၢ်သ့ၣ်ဘၣ်မဲာ်ဆှးလၢပဃိယၤန့ၣ်သ့ၣ်အိၣ်က့ၤ, အဒိပတမၤဘၣ်ဘၣ် ပှၤဟဲဆိကမိၣ်ကမၣ်ပှၤတၢ်တခါန့ၣ်ဒုး ပှၤကနၢ်ပၢၢ်က့ၤပှၤလၢသးတမံၤမ့ၢ်နီၤ, အအံၤတၢ်လၢ ပမ့ၢ်မၤဘၣ်ဒီး ပဃ့ဝံသးစူၤ လၢခံပမ့ၢ်တမၤလၢၤဘၣ်ဝံၤလီၤ. ပှၤကညီလၢဒ်သိးဒီး အဝဲ ပကတဲယၤလဲၣ် မၤဘၣ်လံ တကီမုၢ်ဒုဒံးဘၣ်ဒီး ပှၤမ့ၢ်မၤတမံၤမံၤဒီးပမၤဘၣ်မ့ၢ်ဧါနီၤ, ဘျီန့ၣ် ပကသူတၢ်ကတိၤလၢ တၢ်တမံၤမံၤန့ၣ် သုကမၤပှၤကညီဒီး အရ့တၢ်မံၤမံၤန့ၣ် သုကအီၣ်လီၤပှၤကညီယၤန့ၣ် တမ့ၢ်ဘၣ်နီၤ, ခဲခဲပဟဲတဲပၠးတခါအံၤန့ၣ် ပဟဲတဲပၠးလၢ ပှၤကိးဂၤဒဲးန့ၣ် ကန့ၢ်သ့ၣ်ညါဘၣ်လၢ ပဟဲတဲပၠးဝဲဒၣ်တၢ်တခါန့ၣ် ပမ့ၢ်မၤယၤန့ၣ် အကကဲထီၣ်သးကန့ၣ်ကန့ၣ်နီၤ, အကလဲၤသးပတီၢ်ကန့ၣ်ကန့ၣ်နီၤန့ၣ် ပဟဲတဲပလီၢ်ဟ့ၣ်အဝဲ ဟ့ၣ်ခီဟ့ၣ်နီၤလီၤလိာ်သးမ့ၢ်နီၤ, တမ့ၢ်လၢ ပတဲဒၣ်အံၤလၢပကဟံးန့ၢ်ပှၤကညီအရ့တမ့ၢ်ဘၣ်, ပတဲလၢပှၤမ့ၢ်ဟံးန့ၢ်ဘၣ်ဖုးသုအရ့တဂၤဂၤန့ၣ် ခဲခဲအံၤလၢအကဲထီၣ်သးလၢ အဝဲဒ့ဖိမီၤဆါငါဒီး ဒ့မုၣ်နီၢ်ကညီန့ၣ် ဒ်သိးပတဲန့ၣ်လီၤ ပှၤဟဲအ့န့ၢ်ဘၣ်အီၤမ့ၢ် ပှၤဟဲတဲ မီၤဆါငါပရ့သၣ်သ့ၣ်န့ၣ် ဟဲတဲအီၤမ့ၢ်န့ၣ် အကစၢ်နာ်က့ဒီး ဘၣ်ဃုဝဲတၢ်လီၤတံၢ်လီၤဆဲး ဒ်သိးဘၣ်ဟဲပာ်ဖျါထီၣ်ဝဲ မ့ၢ်ဘျီဒီး တဲမ့ၢ်တကနၣ်ဘၣ်ဒီး အကဲဝဲဒၣ် အဘၣ်လဲၤဝဲဒၣ်လၢ တဆီတဆီန့ၣ်မ့ၢ် ယန့ၣ်မ့ၢ်နီၤ, ခဲခဲဘျီဒီး အကစၢ်အီၤဒီးတဲလၢ အဝဲဒၣ်ယတၢ်ဝံၤလံနီၤ ယန့ၣ်န့ၣ်မ့ၢ် တဲကျၢၤလိာ်သးဘျီဒီး တဂၤလၢတဂၤတဘၣ်ပာ်ကဲလိာ်သးဒီး ဝံသးစူၤလိာ်သးခံခီယၢ်ခီဘျီဒုဒီး အကဲ ယဖိဒိၣ်မုၣ်နီၢ်ကညီဒီးတဲဝဲလၢ လဲၤတဲအီၤလၢတဂ့ၤနီၤ အတၢ်က့ၤဝဲလံ ယန့ၣ်မ့ၢ်နီၤ, မ့ၢ်ဘျီဒီး ယဖိဒိၣ်မုၣ်နီၢ်ကညီဒီး တၢ်ဂီၤဒူၣ်န့ၣ်မ့ၢ်တအိၣ်လၢၤဘၣ်မ့ၢ်လီၤမၢ်ဘျီဒီး ပှၤကညီဒီးတဟဲဒူဘၣ်အီၤလၢၤက့ၤဘၣ်မ့ၢ်ဧါ, မီၤဆါငါပရ့သၣ် လၢစဲးအီၤဒူၣ်န့ၣ်ဒီး တဟဲဒူဘၣ်နီၢ်ကညီက့ၤဘၣ် လၢကဲပိာ်မုၣ်ဟးမၤထီၣ်သး ယန့ၣ် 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 ယန့ၣ်မ့ၢ်နီၤ, ဘၣ်မနုၤဃိသးလဲၣ် လၢအဝဲသ့ၣ်ဒိဝဲဟီန့ၣ် ဒိလိာ်ကွဲဝဲဒၣ် တမျိုးမ့ၢ်နီၤ, လၢပှၤက့ၤတ့ၢ်ထီၣ်က့ၤဘျီဒုဒ်သိး ကၠီမုၢ်ဒုထလၢယၤန့ၣ်န့ၣ်နီၤ, ယန့ၣ် အဝဲန့ၣ်အီၤဒီးအဲၣ်ဒိးလၢဟဲရှဲပၠး ပဒီပုၢ်ဝဲၢ်ကိးဂၤဒဲးယန့ၣ်မ့ၢ်နီၤ, အဃိသတးန့ၣ် ပမ့ၢ်မၤတၢ်တမံၤမံၤဒီး ဆိကမိၣ်မ့ၢ်ထံမ့ၢ်နီၤ, ဘၣ်မနုၤဃိသးလဲၣ် အဝဲ ဘၣ်ထံၣ်ထံၣ်ပစဲးပှၤကညီသဲး မနုၤမတၤသဲးန့ၣ် ပစဲးန့ၢ်မ့ၢ်နီၤ, အဝဲ ပစဲးန့ၢ်လီၤမ့ၢ်နီၤ, နာ်က့သ့ၣ်ဂ့ၤန့ၣ် အါန့ၢ်အန့ၣ်န့ၣ် အဝဲ တၢ်ကိးမံၤဒဲးန့ၣ် အကဲထီၣ်သးသ့လီၤ ယအဲၣ်ဒိးတဲနသုယန့ၣ်မ့ၢ်နီၤ, ပမ့ၢ်မၤတၢ်တမံၤမံၤန့ၣ် ပဘၣ်ဆိကမိၣ်အီၤမ့ၢ်နီၤ, လီၤဂာ်ဒ်သိးအကစၢ်တ့ၢ်ထီၣ်ဝဲအသိး ပမ့ၢ်တ့ၢ်ထီၣ်ဒုး တၢ်ခါန့ၣ်ဒုး အတဘၣ်နီတမံၤဘၣ်မ့ၢ်နီၤ, ပမ့ၢ်မၤထလၢဘၣ်ဖုးလၢ အါန့ၢ်အန့ၣ် ပမ့ၢ်မၤဘၣ်ဖုးန့ၣ် တမ့ၢ်လၢပှၤတဂၤန့ၣ် အတ့ၢ်ထီၣ်ဝဲဒ်န့ၣ်ဘၣ်, ပမ့ၢ်မၤဘၣ်ဖုးဒ်န့ၣ်ဒုး ပှၤကတဲဘၣ်ပှၤမ့ၢ်နီၤ, တၢ်ဃိသတးန့ၣ် ဒ်သိးပှၤတတဲဘၣ်ပှၤဘၣ်န့ၣ် ပကစၢ်တၢ်လၢ်ဒီးအိၣ် ပှၤကညီန့ၣ်အိၣ်ဒီးတၢ်လၢ်ကိးဂၤဒဲးလီၤမ့ၢ်နီၤ, အဃိသတးန့ၣ် ဂုာ်ကျဲးစၢးဟီတဘၣ်နီတမံၤဘၣ် နာ်က့မၤလၢဂ့ၤကတၢၢ်မ့ၢ်နီၤ, အဲၣ်ဒိးတဲဒ်န့ၣ် ပှၤတနီၤနီၤလၢမ့ၢ်ဆိကမိၣ်လၢ ဒ်သိးယတဲမိၢ်ပှၤန့ၣ် ကနဲဝဲဒၣ်မးန့ၣ် ပဘၣ်ဒံးမ့ၢ်နီၤ, ပ live လီၤမနုၤမတၤ ပအီၣ်ဒၣ် live ဆူၣ်မ့ၢ်နီၤ, ဘျီဒုဒီး ပှၤကညီလဲၤ အဝဲစဲးကစၢ်န့ၣ် လဲၤဆဲးဘၣ်ဝဲလီၤဒုး တၢ်ပိာ်မုၣ်အန့ၣ်အထံၣ်ဝဲမး အလဲၤဟံးန့ၢ်ပှၤအရ့ဒံး, တၢ်မံၤအီၤဒုးဝဲ ပဃ့ဝံသးစူၤအီၤမး, ပတဲအီၤလၢ ပတသ့ၣ်ညါဘၣ် ပကတၢၢ်က့ၤန့ၢ်နၤမး, ဘျီန့ၣ်မးန့ၣ် အဟဲကွဲးလီၤလံာ်ဆါသံလီၤနီၤ, ဘၣ်ဆၣ်သနာ်က့န့ၣ် ပကဲပှၤကညီလၢ okay ပမၤကမၣ်ဘၣ်တၢ်လၢပသ့ၣ်ညါမ့ၢ်ဂ့ၤ ပတသ့ၣ်ညါဘၣ်မ့ၢ်ဂ့ၤန့ၣ် အကဲဝဲဒၣ် ပတသ့ၣ်ညါဘၣ် ပမၤကမၣ်ဘၣ် ပ live လၢပကစၢ်တၢ် အကဲပှၤဂၤအတၢ်ခွဲးတၢ်ယာ်အဃိသတးန့ၣ် ပှၤတဲဘၣ်ပှၤမ့ၢ်နီၤ, ပှၤတဲဘၣ်ပှၤမ့ၢ်အဃိသတးန့ၣ် အပာ်ဒီးပှၤမဲာ်သၣ်အဃိသတးန့ၣ်မ့ၢ် တၢ်တခါန့ၣ် ယလဲၤခီဖျိဘၣ်အဃိသတးန့ၣ် ယဟဲတဲပၠးယန့ၣ်မ့ၢ်နီၤ, တမ့ၢ်လၢ နမံၤဒိၣ်မး နကမၣ်တသ့ဘၣ်တမ့ၢ်ဘၣ်မ့ၢ်နီၤ, ပှၤကညီကိးဂၤဒဲး ပှၤဟီၣ်ခိၣ်ဖိကိးဂၤဒဲးန့ၣ် မံၤဒိၣ်မ့ၢ်ဂ့ၤ မံၤဆံးမ့ၢ်ဂ့ၤန့ၣ် အတၢ်ခွဲးတၢ်ယာ်အိၣ်ကိးဂၤဒဲးလီၤန့ၣ် ယအဲၣ်ဒိးတဲနသုယန့ၣ်မ့ၢ်နီၤ, အဃိသတးန့ၣ် တချုးလၢ ပမၤတၢ်တမံၤမံၤဒံးဘၣ်ခါန့ၣ် အကဲဝဲ ဆိကမိၣ်မ့ၢ်ထံ တမ့ၢ်လၢ အီ နၤအံၤနမံၤဒိၣ်မး နကမၤနၢၤပှၤကညီ တမ့ၢ်ဘၣ်နီၤ, တမ့ၢ်ဘၣ်, ဘၣ်မနုၤအဃိသတးလဲၣ် ဝဲဒၣ်ပှၤကွၢ်ပှၤအါ ပှၤထံၣ်ပှၤအါဒီး ပမ့ၢ်တဲဒၣ်ဒီး ပှၤထံၣ်ဝဲဒၣ်ယန့ၣ် ပှၤဟဲပဲာ်ထံနီၤဖးပှၤနာ်က့န့ၣ် တဘၣ်နီတမံၤဘၣ် တၢ်မံၤအီၤဒုး ပအဲၣ်ဒိးဟဲတဲပၠးကဒါ ဝဲဒၣ်နာ်က့ပလဲၤခီဖျိဘၣ်တၢ်ကကအံၤ ကကအံၤ ကအံၤမ့ၢ်နီၤ, ဒီးပတဲဒၣ်အဖီခိၣ်န့ၣ်အီၤဒီး ပှၤကညီလၢနၢ်ပၢၢ်ပှၤအိၣ် တနၢ်ပၢၢ်ပှၤဘၣ်အိၣ် နာ်က့အီၤဒုး ဟံးန့ၢ်မ့ၢ်သ့ဒူၣ်န့ၣ်ဒီး ဟံးန့ၢ်ယၤဒီးနီၤ, ဟံးန့ၢ်မ့ၢ်တသ့ဘၣ်ဒူၣ်န့ၣ်ဒီး တၢၢ်ကွံာ်ယၤဒီး အဲၣ်ဒိးတဲယန့ၣ်မ့ၢ်နီၤ, ဘၣ်မနုၤဃိသတးလဲၣ်န့ၣ် အကဲဝဲဒၣ် အကဲတၢ်ပလီၢ်တခါမ့ၢ်နီၤ, အကဲတၢ်ပလီၢ်တခါလၢဒ်သိးဒီး ပန့ၢ်သ့ၣ်ညါဘၣ်မ့ၢ်နီၤ, ပ န့ၢ်သ့ၣ်ညါဘၣ်လၢ တၢ်တမံၤမံၤလၢ အမ့ၢ်ကဲထီၣ်သးဒီးပှၤန့ၣ် ကဘၣ်ကိၢ်ဘၣ်ဂီၤပကစၢ်က့ဧါ န့ၣ်မ့ၢ်နီၤ မ့ၢ်ဘျီန့ၣ် မ့တမ့ၢ်ဘၣ်သ့ၣ် ပမ့ၢ်ဟးဟံးန့ၢ်ဘၣ်ပှၤတၢ်န့ၣ် ကကဲထီၣ်ပတၢ်ကမၣ်က့ဧါ ပှၤတၢ်ကမၣ်န့ၣ် ကကဲထီၣ်ပတၢ်ကမၣ်က့ဧါ န့ၣ်မ့ၢ်နီၤ လၢ ပတဆိကမိၣ်ဘၣ်အဖီခိၣ်န့ၣ် အကဘၣ်ကိၢ်ဘၣ်ဂီၤပကစၢ်က့ဧါ န့ၣ်မ့ၢ်နီၤ အဃိသတးန့ၣ် ယအဲၣ်ဒိးတဲလၢ ဒီပုၢ်ဝဲၢ်ကိးဂၤဒဲး တၢ်တခါအံၤအီၤဒုး ဒ်သိးလီၤစံးဖီတဲလီၤနီၤ ပှၤမံၤဒိၣ်မး အဘၣ်သ့တမ့ၢ်ဘၣ် ပှၤမံၤတဒိၣ်ဘၣ်မး အကမၣ်သ့တမ့ၢ်ဘၣ်နီၤ တၢ်ခဲလၢာ်န့ၣ် အလိၣ်လၢပှၤဟီၣ်ခိၣ်ဖိ တၢ်အိၣ်သးတၢ်ပာ်သးလီၤမ့ၢ်နီၤ ဒ်သိးဒီးပှၤကိးဂၤဒဲးန့ၣ် အကဲထီၣ်သးသ့လီၤမ့ၢ်နီၤ န့ၣ်မ့ၢ်နီၤ ကတဲပှဲၤပှဲၤအံၤလီၤနီၤ တဲကဒါလီၤလီၤလီၤအဃိသတးန့ၣ်နီၤ ဃ့ဝံသးစူၤဘၣ်ကိးဂၤဒဲးလၢ ဘၣ်မနုၤအဃိသတးလဲၣ် ပဘၣ်ဟဲတဲပၠးမ့ၢ်နီၤ ပဘၣ်ဟဲ share ပၠးအဃိသတးန့ၣ် ပှၤလၢဟဲ comment လီၤဒၣ်သ့ၣ်တဖၣ်န့ၣ်အီၤဒုးဒီး ပတဲပၠးပ share ပၠးဒီး ဆိကမိၣ်ပှၤနီတမံၤတဂ့ၤအီၤ ဘၣ်မနုၤအဃိသတးလဲၣ် တမံၤဂ့ၤတမံၤဂ့ၤန့ၣ်ဟီဒုးန့ၣ် ပဘၣ်တဲလီၤသးမ့ၢ်နီၤ မ့ၢ်ဘၣ်သမၤ share ကွၢ်တၢၢ်န့ၣ် အမၤ share ဝဲန့ၣ်မ့ၢ် တဘၣ်အံၤန့ၣ် ပတဘၣ်သမၤ share ဘၣ် ဒ်သိးပတဲဟ့ၣ်သိး သ့ၣ်ညါကျၢၤကိးဂၤဒဲးက့န့ၣ်မ့ၢ် မ့မ့ၢ်သိးပညီဘၣ်နီၤန့ၣ် ထံကီၢ်န့ၣ် လဲၤတဲထံကီၢ်လၢ ပတီထီဒိၣ်ဂၤန့ၣ်လီၤ တတဲကျၢၤနီတမံၤဘၣ် ထံကီၢ်လဲၤတုၤလၢဟံၣ်လီၤ န့ၣ်မ့ၢ် အတဲဝဲပၣ်ကီနီၤနီၤန့ၣ် န့ၣ်မ့ၢ်နီၤ ဒ်သိးယတၢ်န့ၣ်မ့ၢ် အဟဲကွဲးလီၤဒ်အဟဲဆၢန့ၢ်ယၤတထံၣ်ဃီလီၤ တၢ်န့ၣ်မးန့ၣ် ပလဲၤအီၣ်တၢ်တၢ်လီၤနီၤ ပလဲၤအီၣ်တၢ်လီၤ ပ live ဘၣ်အီၤတစဲးဘျီန့ၣ် နီၢ်ကီၢ်န့ၣ် စဲကစၢ်မ့ၢ်တက့ၤဆဲဘၣ်န့ၣ် တထံၣ်ဘၣ် အဝဲဒၣ်နာ်က့ အလဲၤအီၣ်ဝဲစဲဝံၣ်တဖျၢၣ်န့ၣ်ဘၣ်ဒီး အဝဲလဲၤ follow ဝဲဒၣ်စဲတဖျၢၣ်န့ၣ်မ့ၢ် ဘျီဒုး စဲကစၢ်ထံၣ်ဘျီဒုးဒီး အကဲဝဲဒၣ် မ့ၢ်ဘၣ် အဝဲထံၣ်ဝဲဒၣ်လၢ စဲကစၢ်ဂၤန့ၣ် ပာ်ထီၣ်ဘျီဒုးဒီး အဟဲဃုပှၤဘၣ်မ့ၢ် အဃုပှၤလၢ အကဲဝဲပ live ဘျီဒုးဒီး အဟဲကွဲးန့ၢ်ပှၤလၢခီၣ်ခွါဧိၤန့ၣ် န့ၣ်န့ၣ်နထံၣ်ဧါ အဃိသတးန့ၣ် အဲၣ်ဒိးတဲဟ့ၣ်ပလီၢ်ဒီပုၢ်ဝဲၢ်သ့ၣ်ကိးဂၤဒဲးမ့ၢ်နီၤ တၢ်ခဲလၢာ်န့ၣ် ပဒုးအိၣ်ထီၣ်န့ၣ် ပှၤဃုထံၣ်ပှၤသ့လီၤမ့ၢ် အဃိသတးန့ၣ် ပမ့ၢ်တဒုးအိၣ်ထီၣ်ဘၣ်လ့တက့ၢ်ဘၣ်တထံၣ်ဘၣ် အဃိသတးန့ၣ် အဲၣ်ဒိးတဲလၢ တၢ်ခါအံၤဒုးကဲဝဲဒၣ်လၢ ပဒီပုၢ်ဝဲၢ် ပှၤကညီဖိတနီၤနီၤဒုး အဂီၢ်ဒုး အကဲဘျုးအိၣ်က့မ့ၢ်နီၤ ပှၤကညီလၢမ့ၢ်ဆိကမိၣ်လၢ တၢ်တခါန့ၣ် တဘၣ်နီတမံၤဘၣ်ဒုး ဘၣ်တဂၤမးသ့ၣ်ညါဘၣ်လီၤမ့ၢ်နီၤ ယၤဒုးယဘၣ်ဝံၤလံ ယကဲပှၤမံၤဒိၣ် ယဘၣ်ဆိကတၢၢ်လီၤဘၣ်လီၤ ယ live ဆူၣ်မ့ၢ် ယမ့ၢ်လဲၤလိၣ်န့ၣ် ယ live ဘျီညါအံၤ ယမ့ၢ် live န့ၣ် နဘၣ် live ဖဲနတကိးလၢ ဒ်သိးအတူၢ်လိာ်နၤသ့သ့ၣ်တဖၣ်န့ၣ်လီၤမ့ၢ်နီၤ ဒ်သိး အဒိမ့ၢ်ဘၣ်ဝဲညီဒီး ပှၤမ့ၢ်တဲနၤလၢဖျဲးဝံၤ နဘၣ်ဖျဲးဝံၤလီၤ ဒ်သိး ပှၤကစၢ်မ့ၢ်တအဲၣ်ဘၣ်န့ၣ်မ့ၢ်နီၤ ပဟး live မနုၤမတၤသ့ၣ်န့ၣ်သိးဒီး ပရ့သၣ်သ့ၣ်ဂ့ၤဂ့ၤလီၤ ပရ့သၣ်သ့ၣ်ဂ့ၤဂ့ၤလီၤနီၤ ကဲဒၣ်ပှၤကညီလၢအမံၤတအိၣ်ဘၣ်သ့ၣ်ဂ့ၤလီၤ ပမ့ၢ်ဟးတၢ်လီၢ်တီတီတီလၢဒ်သိးဒီး တၢ်န့ၣ်ယၤနီၤ နီၢ်ဧၢ တၢ်တခါအံၤ န live မ့ၢ်ကွၢ်န့ၣ် အဘၣ်လၢယၤဘျီဒီး အကဲဝဲယတစဲးဘၣ်နီၤန့ၣ် နီၢ်လၢစ့ဖီသ့ၣ် ဘၣ်တၢၢ်ဂ့ၤလီၤနီၤ live တခါန့ၣ် ပစဲးထဲလဲၣ်စဲးနာ်က့သ့ၣ်ဂ့ၤန့ၣ် ပဘၣ်တၢၢ်ဂ့ၤလီၤယါန့ၣ်မ့ၢ်နီၤ. အဝဲန့ၣ်ပလဲၤခီဖျိဘၣ် ဖးညါနာ်က့သ့ၣ် တမ့ၢ်လၢပကဘၣ်ဟဲတဲဘၣ်မ့ၢ်နီၤ. အဝဲ အဒိ ယ live ဘၣ်ပှၤညီမ့ၢ်ဧါ, ဒ်သိးဒီး အကဲယပရ့သၣ်နာ်က့သ့ၣ်ဂ့ၤန့ၣ် ဘၣ်တဘျီတခီၣ်န့ၣ်မ့ၢ် ဒ်သိး ပတဲလီၤဒၣ်ဒ်သိးပ အန့ၣ် ပှၤအီၣ် ပှၤသူဝဲပတၢ်ဖိတၢ်လံၤဘၣ်နာ်က့သ့ၣ်ဂ့ၤ နဘၣ်ဘျီအမဲာ်စးဘျီတဲ နီၢ်တၢ်ဂ့ၤန့ၣ်ယၤထံၣ်နီၤ ယါန့ၣ်ယါန့ၣ် ပဘၣ်တၢၢ်ဂ့ၤလီၤမ့ၢ်နီၤ ယါန့ၣ်